ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး ဟါလၢအဂ့ၤကိးဂၤဒဲးမ့ၢ်နီၤ, တဟါညါအံၤ ထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဟါညါလၢကတဲပၠးဒီပုၢ်ဒီဝဲၢ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ကအိၣ်ဝဲဒၣ်သၢပတီၢ်. တၢတပတီၢ်န့ၣ် ကဘၣ်ထွဲဘၣ်ဃးဝဲဒၣ်ဒီး အ့ရှါကျဲမုၢ်သီတၢ်ဒုးအံၤန့ၣ် ပသ့ၣ်ညါလၢသုးမီၤစိရိၤသံဝဲဒၣ်အဂၤ 40 ဘျဲၣ် ဒီးဘၣ်ဒိဝဲဒၣ် 30 ဘျဲၣ်အဖီခိၣ်, သုးမီၤစိရိၤသုးတြိၤ 55 အဒုးယၤအခိၣ်ဒီး သုးမီၤစိရိၤ အဝဲ ခီၣ်ချ့သုးရ့ၣ် အဝဲ ခီၣ်ချ့သုးရ့ၣ်လၢပသ့ၣ်ညါဝဲဒၣ် 545 မ့ၢ်နီၤ, အဝဲဒၣ် သုးရ့ၣ်ဒုးယၤခိၣ် တၢ်တဲအါလိာ်သးစ့ၢ်ကီးကဲထီၣ်ဝဲဒၣ်တၢ်ဂ့ၢ်စ့ၢ်တခါ, ဒီးတၢ်ကစီၣ်ခံခါတခါန့ၣ် ပသ့ၣ်ညါဘၣ်ဝဲဒၣ်လၢ KNU ဘျ့းဒဝဲၢ် ကီၢ်ရ့ၣ်အပူၤလၢလၢၢ်ဒိၣ်စိကီၢ်ဆၣ်လၢအမ့ၢ်ဝဲဒၣ်ဒဝဲၢ်ခံဟီၣ်ကဝီၤလၢအမ့ၢ်ဝဲဒၣ် နၢ်အံၤဒီးသုးကလၢၤအံၤန့ၣ် တၢ်ဒုးစဲးကဲထီၣ်ကဒီးဝဲအဃိဒီး သုးမီၤစိရိၤသံအါထီၣ်ကဒီးဝဲဒၣ်ဖဲန့ၣ်အဂ့ၢ် ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တခါ, တၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါန့ၣ် ကဘၣ်ထွဲဘၣ်ဃးဝဲဒၣ်လၢသုးက့သၢလၢချၢၣ်လွံၢ်ထူၣ်ဝ့ၢ်တကပၤတၢ်ဒုးတၢ်ကစီၣ်အဂ့ၢ်န့ၣ်လီၤ. ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤ, အဝဲ တဲဝဲဒၣ်မ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲ KNU ဘျ့းဒဝဲၢ်ကီၢ်ရ့ၣ်မ့ၢ်နီၤ, လၢအမ့ၢ်ဝဲဒၣ် KNU, sorry, KNU အဝဲဒၣ် ဒူပျၢ်ယၤကီၢ်ရ့ၣ်မ့ၢ်နီၤ, ဘျ့းဒဝဲၢ် ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲ KNU KNLA သုးက့ဃုတၢ်ပၢဟီၣ်ကဝီၤလၢပသ့ၣ်ညါဝဲ အ့ရှါကျဲမုၢ်မ့ၢ်နီၤ, ဒ်ပသ့ၣ်ညါအသိးလီၤ. အဝဲဒၣ်အ့ရှါကျဲမုၢ်တၢ်ဒုးအံၤန့ၣ် သုးမီၤစိရိၤသံဝဲဒၣ် 46 ဂၤဒီးဘၣ်ဒိဝဲဒၣ် 38 ဂၤ ခီဖျိတၢ်ဂ့ၢ်အံၤအဃိ သုးမီၤစိရိၤသုးတြိၤ 55 လၢပသ့ၣ်ညါ တပ်မ 55 ဒုးယၤခိၣ်ဒီးသုးမီၤစိရိၤ ခီၣ်သုးရ့ၣ် ခမရ ဆံးမၠးတၢ်ယ့ 545 အသုးရ့ၣ်အဒုးယၤခိၣ် တၢ်တဲအါလိာ်သးကဲထီၣ်ဝဲဒၣ်ဒီး သုးတြိၤ 55 အသုးခိၣ်န့ၣ်လီၤ. KNU ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ ကီးတရံးဝ့ၢ်ဒီးတီနီၢ်ကစၢၢ်ခီၣ်ထံးအဘၢၣ်စၢၤ အ့ရှါကျဲမုၢ်သီအကပၤ ဖဲတဒၢကူသဝီအကပၤ တၢ်ဒုးအံၤ သုးမီၤစိရိၤ သုးခိၣ်ဒိၣ်ဝီၢ်ဂ့ၢ်တဂၤဒီး သုးခိၣ်ဖိသၢဂၤ ဒီးအပှၤ 42 ဂၤသံဝဲဒၣ်န့ၣ်လီၤ. ခဲလၢာ်ခဲဆ့န့ၣ် ပမ့ၢ်တဲန့ၣ် 46 ဂၤမ့ၢ်နီၤ, အပှၤသံဝဲဒၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ ဟီၣ်ကဝီၤဒုးယၤတၢ်မဲာ်ညါ KNLA Lion Battalion ပှၤဘၣ်မူဘၣ်ဒါလၢဟံးတၢ်ကစီၣ်တပၤစံးဝဲဒၣ်န့ၣ်လီၤ. ဖဲန့ၣ်ပသ့ၣ်ညါဝဲဒၣ်လၢ ခီပညီန့ၣ် ပှၤလဲၤတြီဝဲဒၣ်သုးမီၤစိရိၤန့ၣ် လၢအဝဲဟီၣ်ကဝီၤတၢ်လီၢ်လၢန့ၣ်မ့ၢ်နီၤ, ပတဲလီၤလၢကြုၢ်တုၤလီၤတုၤလၢတပၤညါနီၤ. ဘၣ်မနုၤအဃိလဲၣ် အဝဲန့ၣ်အီၤဒ်န့ၣ် ပသ့ၣ်ညါသုးခိၣ်ကၠီၤသဲးသုးခိၣ် အစံးဝါလဲၤဟူးဂဲၤဝဲဒုးယၤလၢတကပၤ ဒ်သိးလၢတြီဝဲဒၣ်မီၤစိရိၤအဂ့ၢ်ကန့ၢ်အဂီၢ်မ့ၢ်နီၤ န့ၣ်လီၤ. ဒီးစးထီၣ်ဝဲဒၣ်ဖဲလါအီကူးထီၣ် 4 သီ တုၤဝဲလၢ 17 သီ 2025 တၢ်ဒုးယံာ်ဝဲ 13 သီတီၢ်ပူၤအံၤလံန့ၣ် သုးမီၤစိရိၤတကပၤ ဘၣ်ဒိဆါဝဲဒၣ်ဖဲနီၤ တဒၢကူတၢ်ဒုးအဃိဒီး အပှၤတနီၤဃ့ၢ်ဖျိးလီၤမၢ်အိၣ်ဝဲဒၣ်စ့ၢ်ကီးလီၤ. တၢ်ဒုးကတီၢ်သုးမီၤစိရိၤတကပၤန့ၣ် သုးမီၤစိရိၤတကပၤနီၤ 13 သီတီၢ်ပူၤအံၤန့ၣ် သံဝဲဒၣ် 46 ဂၤ ပၣ်ဃုာ်ဒီးသုးခိၣ်စိ တကးဘၣ်ဘၣ်ဒိ 38 ဂၤဒီး တနီၤသုးဖိတဖၣ်ဃ့ၢ်ဖျိးစ့ၢ်ကီးလီၤမၢ်ဝဲအဃိ သုးမီၤစိရိၤဒုးယၤတၢ်ရဲၣ်တၢ်ကျဲၤအဖီခိၣ်ဘၣ်ဒိဝဲဒီး တၢ်ဘၣ်ဟ့ၣ်တၢ်အရှုံး တၢ်သးသမူလၢသုးဖိသ့ၣ်တဖၣ်ဘၣ်သံဘၣ်ဘၣ်ဒိအါအါဂီၢ်ဂီၢ် သုးမီၤစိရိၤသုးတြိၤ 55 တပ်မ 55 လၢပှၤဖီၣ်ပျံၤလၢတၢ်လီၢ်ခံပၢဆှၢ သုးဂ့ၢ်ဝီခိၣ်ဒုးယၤခိၣ်လၢ ဒီးသုးမီၤစိရိၤ အဝဲကြုၢ်တုအဝ့ၢ် ခီၣ်ချ့သုးရ့ၣ် ခမရ 554 အသုးရ့ၣ် ပှၤတီခိၣ်ရိၣ်မဲဒုးယၤခိၣ် တၢ်တဲအါလိာ်သးကဲထီၣ်ဝဲကဒဲကဒဲန့ၣ်လီၤ. ခီပညီတၢ်လၢသုးရ့ၣ်တရ့ၣ်န့ၣ် အိၣ်ဝဲသုးရ့ၣ်ခိၣ်တၢ သုးရ့ၣ်ခိၣ်ခံ ပတြီၤသုးရ့ၣ်ခိၣ်အိၣ်စ့ၢ်ကီးမ့ၢ်နီၤ. ဒီးမ့ၢ်ဝံၤန့ၣ် ပှၤလၢအဝဲန့ၣ်ဘၣ်ဃးလၢသုးပှၤဖီၣ်သုးရ့ၣ် ဒီးပှၤလၢကဘၣ်ဖျဲးဒုးယၤစ့ၢ်ကီး ဒုးယၤခိၣ်စ့ၢ်ကီး အိၣ်ဝဲဒၣ်ဒ်န့ၣ်မ့ၢ်နီၤ န့ၣ်လီၤ. ဒီးတၢ်ဘၣ်ဂံာ်ဂူာ်တၢ်တဲအါလိာ်သးကဲထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးတကပၤတခီန့ၣ် ဆၢကတီၢ်ခဲအံၤ သုးမီၤစိရိၤတပၤရဲၣ်ကျဲၤဝဲဒၣ်ဒ်သိးဒီးလၢ KNU ဒူပျၢ်ယၤကီၢ်ရ့ၣ် ကီးတရံးဟီၣ်ကဝီၤပူၤနီၤ ကီးတရံးကီၢ်ဆၣ်ဟီၣ်ကဝီၤပူၤ တၢ်လီၢ်အါတီၤဒ်သိးဒီး KNLA KNDO PDF ဒီးပှၤတၢ်ပၢၢ်ဆၢသုးကရူၢ်အဂၤတဖၣ် သုဟူးဂဲၤဝဲဒုးယၤဂ့ၢ်ဝီသုတန့ၢ်တဂ့ၤအဂီၢ်န့ၣ် ဒီးတၢ်ဂ့ၢ်ဝဲအံၤအဖီခိၣ် သုးမီၤစိရိၤတကပၤ သူဝဲဒၣ်တၢ်ဆီၣ်သနံးလၢသုးအဝဲဒၣ် စးထီၣ်ဟဲခးလီၤတၢ်လၢကဘီယူၤ တၢၤလီၤမ့ၣ်ပိၢ်ဒီး drone တဖၣ် ဟးတၢၤလီၤဝဲတၢ်လီၢ်ဒ်အမ့ၢ်အဒိၣ်ဒိၣ်မုၢ်မုၢ်တၢ်လီၢ်ဒ်အမ့ၢ်နီၤ ဆၢကတီၢ်ဖဲလါအီကူး 17 သီ 2025 န့ၣ် စးထီၣ်တၢၤလီၤဝဲဒၣ်ဖဲဂီၤခီ 8 နၣ်ရံၣ် 37 မံးနံးအဆၢကတီၢ်န့ၣ် ဟီၣ်ကဝီၤတၢ်လီၢ်ဒ်အမ့ၢ် ကြုၢ်တု သယဲၢ်တီၤ တီကၠၤအ့ ကိးဒၣ်လၢအါကီၢ် ကၠိတလၢ် ဘီဒဲ အဖလ့ ဖလ့ဒီး အ့ရှါကျဲမုၢ်ဟီၣ်ကဝီၤလၢတၢ်ဒုးကဲထီၣ်တဖၣ်န့ၣ် ဟးတၢၤလီၤဝဲမ့ၣ်ပိၢ်ဒိၣ်ဒိၣ်မုၢ်မုၢ်ဒီး တၢ်ဘၣ်သဂၢၢ်တၢ်ဒုးစဲးကဲထီၣ်ဒံးဝဲတုၤလၢအဖၢမုၢ်ခဲအံၤန့ၣ်လီၤ. ပမ့ၢ်တဲလၢ ပကညီဖိဒုးအိၣ်ထီၣ်ဟီၣ်ကဝီၤတၢ်လီၢ်တၢ်ဒုးတၢ်ယၤလၢတၢ်လီၢ်သ့ၣ်တဖၣ်အံၤဒီးဒ်န့ၣ် ပှၤလၢအဂဲၤဆၢထၢၣ်ဃုာ်ဒီးမ့ၢ် online ဒီးတပၤန့ၣ်ကထံၣ်ဝဲဒၣ်လၢ အဝဲဒၣ်ပှၤလဲၤမၤဘၣ်ဒိဘၣ်ဆါထံဖိကီၢ်ဖိကမျၢၢ်ဝ့ၢ်လီၤမ့ၢ်နီၤ. တၢ်လၢပှၤလၢဂဲၤဆၢထၢၣ်ဒီးမ့ၢ် online တဖၣ်န့ၣ် ဒီပုၢ်ဒီဝဲၢ် အတဲတၢ်ကစီၣ်န့ၣ်ကွၢ်ဃဲၤနီၤ ပှၤအဝဲပကတဲယၤလဲၣ် အကဲဒၣ်ပှၤကူၣ်ဘၣ်ကူၣ်သ့ဒီဒူၣ်တနီၤန့ၣ် ကဲလၢ doctor အန့ၢ်ဘှဲးလၢကီၢ်ပယီၤပူၤနီၤ. စးထီၣ်သီန့ၣ် ပဲအၢပဲသီဝဲဒၣ် NUG နီၤ ပဲအၢပဲသီ ပဲအၢပဲသီဝံၤလီၤဒ်န့ၣ် အက့ၤတရံးကဒါက့ၤဝဲဒၣ်လၢပကညီတပၤ လၢပကညီခိၣ်နၢ်ဒိၣ်ထီသ့ၣ်တဖၣ်တၢ်မၤန့ၣ်တဘၣ်ဘၣ် ကန့ၣ်ကန့ၣ် ဒီးဒုးထံၣ်ဝဲဒၣ်တၢ်ကမၣ်လၢသုးဒီးပဒိၣ်အဘၢၣ်စၢၤ ဒီးပှၤသ့ၣ်တဖၣ်န့ၣ် လၢကဘၣ်တဲအၢဝဲမ့ၢ် online န့ၣ် တတဲအၢဘၣ် အမဲာ်ညါန့ၣ် အဝဲသ့ၣ်ဃုဂဲၤကျဲဒ်န့ၣ်တဖၣ်န့ၣ် ဘၣ်ပလီၢ်သးမ့ၢ်နီၤ. ပှၤသ့ၣ်တဖၣ်န့ၣ် အဝဲမ့ၢ်အကဲတနီၤန့ၣ် မ့ၢ် doctor ဘှဲးဖျိဧါ မ့ၢ်မတၤဒုဘှဲးဖျိဧါ ထံၣ်အါမးနီၤ တဲပယီၤဘျဲး တဲကညီဘျဲးဒ်န့ၣ်တဖၣ်နီၤ အဝဲန့ၣ် ပှၤသ့ၣ်တဖၣ်န့ၣ် လၢညါပူၤကွံာ်ပတထံၣ်ဘူးဘၣ်နီတဘျီဘၣ်နီၤ. စးထီၣ်ဖဲ မီၤစိရိၤဟံးထီၣ်တၢ်စိတၢ်ကမီၤခဲခဲအံၤ အိၣ်တသ့အိၣ်တဘၣ်လၢၤဘၣ် သုးလီၢ်သုးကျဲဟးထီၣ်လီၤလီၤဒ်န့ၣ် အဝဲသ့ၣ်န့ၣ် ယံာ်လၢငါလၢသဘီလီၤမ့ၢ်နီၤ. တၢ်တကၠိၢ်တလီၢ် ပကတဲဒိကပၢၤဟးထီၣ်တဝီခံဝီမၤတူၢ်မ့ၢ်တပှဲၤလၢၤဘၣ်လီၤဒ်န့ၣ် အတၢ်ထံၣ်န့ၣ်ဆီတလဲအလီၤမ့ၢ် ဒ်န့ၣ်ဘၣ်ပလီၢ်သး ဒိကတၢၢ်န့ၣ်လီၤနီၤ. OK ဒ်လဲၣ်ဒ်လဲၣ်န့ၣ် ပကလဲၤကဒီးဝဲဒၣ်တၢ်ကစီၣ်ခံခါတခါမ့ၢ်နီၤ. တၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲလၢနၢ်အ့ဒီးတၢ်ဒုးကဒီးနီၤ. နၢ်အ့ဒီးတၢ်ဒုးန့ၣ် ပဝဲတလါညါအတီၢ်ပူၤန့ၣ် ဘၣ်ယၤတၢ်ကစီၣ်န့ၣ် ဟးထီၣ်သၢဘျီတဘျီလံ. တၢ်တဂ့ၢ်န့ၣ်ကဲဝဲဒ်အံၤ KNU KNLA သုးက့လွံၢ် နၢ်အ့ဒီးတၢ်ဒုးကဲထီၣ်ကဒါအဃိ သုးမီၤစိရိၤသံဝဲ 17 ဂၤ KNU ဘ့ၣ်ဒဝဲၢ် ကီၢ်ရ့ၣ်သုးက့နီၣ်ဂံၢ်လွံၢ် တၢ်ပၢဟီၣ်ကဝီၤလၢၢ်ဒိၣ်စိကီၢ်ဆၣ် ဒဝဲၢ်ခံတၢ်လီၢ်ဟီၣ်ကဝီၤပူၤနီၤ ကီၢ်ကၠီၣ်တဲၣ်ကီၢ်သူလ့ၤကီၢ်ဆၢဖဲ ကီၢ်လၢ်သဝီအကပၤနီၤ ဆၢကတီၢ်ဖဲ လါအီကူး 15 သီ 2025 နံၣ်န့ၣ် သုးမီၤစိရိၤသုးလၢအဟဲထီၣ်လူၤဝဲစ့ၢ်ကီးလၢနၢ်အ့ဒီး အသုးကလၢၤလၢအိၣ်ဆီလီၤအသးလၢကီၢ်ဆၢလၢအမ့ၢ်ဝဲ KNU ဒူပျၢ်ယၤကီၢ်ရ့ၣ်ဒီးဘျ့ၣ်ဒဝဲၢ်ကီၢ်ရ့ၣ် KNLA သုးက့ဃုဒီးသုးက့လွံၢ်အဆၢတၢ်လီၢ်ဖဲဖဲန့ၣ်န့ၣ် တၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီး KNLA, KTLA ဒီး MSRF သုးပာ်ဖှိၣ်ဒီးသုးမီၤစိရိၤတဖၣ်န့ၣ်လီၤ. ခီပညီန့ၣ်မ့ၢ်ဝဲဒၣ် အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲကီၢ်သူလ့ၤ Army ဒီး အဝဲပတဲလဲၣ် မိၢ်ကီၢ်စဲၣ်တၢ်ပၢၢ်ဆၢသုးပာ်ဖှိၣ် သ့ၣ်ပာ်ဖှိၣ်သးသၢဖုဒီးတၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲန့ၣ်လီၤ. တၢ်ဒုးကဲထီၣ်ဘျီဝဲအံၤန့ၣ် သုးမီၤစိရိၤအသုးခိၣ်ပတီၢ် လၢသုးခိၣ်ပတီၢ်ထီန့ၣ် လီၤဝဲဒၣ်သၢဂၤ ခီပညီန့ၣ် သုးခိၣ်ပတီၢ်ဒီးကမ့ၢ်ယါဒီး အယၤၡံၣ် ပယီၤကိးန့ၣ် အယၤၡံၣ်ဒီး ခီပညီဆၣ်တဖျၢၣ် ဆၣ်ခံဖျၢၣ်နီၤ ပတဲဒိစးထီၣ်ဖဲတပျ့ၤဆူဖီခိၣ်ဒ်န့ၣ် လီၤဝဲဒၣ်သၢဂၤ ဒီးအသုးဖိဒီးသံဝဲဒၣ် 15 ဂၤလီၤ. ဒီးကီၢ်ကၠီၣ်တဲၣ်ကီၢ်သူလ့ၤကီၢ်ဆၢ သုးမီၤစိရိၤအသုးလၢအိၣ်ဆီလီၤအသးလၢအမ့ၢ်ဝဲဒၣ် နၢ်အ့ဒီးသုးကလၢၤအံၤ တၢ်ဒ့ၣ်စၢၤစီဆှံယံာ်ဝဲဒၣ် 27 မံးလးလၢအမ့ၢ်ဝဲဒၣ်ကီၢ်လၢ်သဝီအကပၤဖဲန့ၣ် သုးမီၤစိရိၤသုးကျိၤဟဲထီၣ်အဃိ တၢ်ဒုးကဲထီၣ်တံာ်တာ်ဝဲဒၣ် 2 နၣ်ရံၣ်န့ၣ်လီၤ. သုးမီၤစိရိၤသံ 17 ဂၤ ဘၣ်ဒိနွံဂၤ ခီပညီမုၢ်ကီးပၢ်ဒီးသုးခိၣ်သုးနၢ်ဒီးသုးဖိန့ၣ်မ့ၢ်နီၤ 17 ဂၤ ဒီးလၢအဘၣ်ဒိနွံဂၤ တၢ်ဂ့ၢ်အံၤ ယ့ကဲးပြဲးကရူၢ်ပာ်ဖျါထီၣ်ဝဲဒၣ်ဖဲ လါအီကူး 17 သီ 2025 အနံၤန့ၣ်လီၤ. တၢ်ဒုးကတီၢ်န့ၣ် KNLA, KTLA, MSRF သုးပာ်ဖှိၣ်ဘၣ်ဒိဝဲယဲၢ်ဂၤစ့ၢ်ကီးန့ၣ်လီၤ. ဆၢကတီၢ်ဖဲလါအီကူး 13 သီ 2025 အနံၤန့ၣ် နာ်က့နီၤ တၢ်ပၢၢ်ဆၢသုးပာ်ဖှိၣ် ဒီးသုးမီၤစိရိၤ တၢ်ဘၣ်သဂၢၢ်တၢ်ဒုးကဲထီၣ်တ့ၢ်ဝဲဒၣ်ခံဘျီဖဲန့ၣ်န့ၣ်လီၤ. တၢ်ဒုးဘျီဝဲန့ၣ်စ့ၢ်ကီးန့ၣ် သုးမီၤစိရိၤသံတ့ၢ်ဝဲဒၣ် 14 ဂၤ ဘၣ်ဒိတ့ၢ်ဝဲ 11 ဂၤန့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. KNU ဘျ့ၣ်ဒဝဲၢ်ကီၢ်ရ့ၣ် လၢၢ်ဒိၣ်စိကီၢ်ဆၣ် KNLA သုးက့နီၣ်ဂံၢ်လွံၢ် တၢ်ပၢဟီၣ်ကဝီၤ ဒဝဲၢ်ခံတၢ်လီၢ်ဟီၣ်ကဝီၤပူၤ ကီၢ်ဆၢ သုးမီၤစိရိၤသုးကလၢၤလၢအိၣ်တ့ၢ်ဝဲဒ်အမ့ၢ်နၢ်အ့ဒီးသုးကလၢၤအံၤ သုးမီၤစိရိၤတပၤဂုာ်ကျဲးစၢး ဆှၢအါထီၣ်ဝဲ အပှၤထီဘိ သုးဂံၢ်ဘါသုးကျိၤတဖၣ်လၢဟဲထီၣ်တဖၣ်န့ၣ် တၢ်ဘၣ်သဂၢၢ်တၢ်ခိးခးဝဲဒၣ်လၢ KNLA သုးက့နီၣ်ဂံၢ်လွံၢ် သုးရ့ၣ် 10 သုးရ့ၣ် 12 ဒီး KNLA သုးက့နီၣ်ဂံၢ်ဃု သုးရ့ၣ် 27 ဒီး KTLA ဆၣ်ကပီၤသုးရ့ၣ် ဒီးတလၢၤ အဝဲဒၣ်တၢ်ပၢၢ်ဆၢသုးပာ်ဖှိၣ်လၢအမ့ၢ် MSR Mon State Revolution Force မ့ၢ်နီၤ MSRF န့ၣ် ဘၣ်တၢ်ပတီၢ်ခိၣ်ရိၣ်မဲဝဲဒၣ်လၢသုးရ့ၣ် 27 သုးရ့ၣ်ခိၣ်စီၤမူဂ့ၤ ဖီၣ်ဝဲဒၣ်ပျံၤလၢဒုးယၤတကပၤန့ၣ်လီၤ. အဝဲန့ၣ်ရှဲလီၤမ့ၢ်နီၤ. လၢပကတဲလဲၣ် မ့မ့ၢ်လၢနၢ်အ့ဒီး တၢ်လီၢ်န့ၣ် ပသ့ၣ်ညါလၢဆၣ်ကပီၤသုးရ့ၣ်န့ၣ် အတၢ်မၤသကိးတၢ်မ့ၢ်ဂ့ၤ ဒီးတလၢၤတၢ်ပၢၢ်ဆၢသုးမ့ၢ် PDF မ့ၢ်ဂ့ၤ ဒီးဘၣ်ယၤ ပၣ်ဃုာ်စ့ၢ်ကီးဘျီတခီၣ်ဒီး KNDO သုးရ့ၣ် 7 န့ၣ် ဟူးဂဲၤသကိးဖဲန့ၣ်လီၤမ့ၢ်နီၤ. အဝဲသ့ၣ်တၢ်ဒုးဖဲန့ၣ် ကဲထီၣ်ဒိၣ်ဒိၣ်မုၢ်မုၢ်ထီဘိလီၤမ့ၢ်နီၤ. ခီပညီ KNDO သုးရ့ၣ် 7 န့ၣ် အိၣ်ဆီလီၤသးလၢသုးက့လွံၢ် သုးရ့ၣ် 8 န့ၣ် သုးက့ဃု ဒီးမ့မ့ၢ်လၢအသုးရ့ၣ်လၢသုးရ့ၣ် 2 အီၤန့ၣ် ယသ့ၣ်ညါန့ၣ် အိၣ်လၢသုးက့ 1 နီၤ. မ့မ့ၢ်သုးရ့ၣ် 5 န့ၣ် န့ၣ်ဘၣ်တဘၣ်အိၣ်လၢသုးက့ 3 တကပၤလၢန့ၣ်ပၤမ့ၢ်နီၤ. သုးရ့ၣ် 4 အီၤဒီး ဆိကမိၣ်ဘၣ်တဘၣ်ကအိၣ်လၢသုးက့ 5 ပူၤလီၤ. ဒ်လဲၣ်အီၤဒ်န့ၣ် ပကလဲၤကဒီးလၢသုးရ့ၣ် 1 အီၤဒ်န့ၣ် အကအိၣ်ဝဲလၢ သုးရ့ၣ် 1 န့ၣ် ဘၣ်ကအိၣ်လၢ သုးက့ဖဲလဲၣ်အီၤတနီၣ်ဘၣ်လၢၤဘၣ်ဒီး ဒ်လဲၣ်ဒ်လဲၣ်အီၤဒ် သုးရ့ၣ်ဒ်တၢ်စးလၢ အမဲာ်လီၤလၢတၢ်ဒုးကဘၣ်အိၣ်လီၤမ့ၢ်နီၤ. Okay ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါ ဘၣ်ထွဲဘၣ်ဃးကဒီးဝဲတၢ်ဒုးလၢသုးက့သၢတကပၤ တၢ်ဒုးလၢကဲထီၣ်သးလၢချၢၣ်လွံၢ်ထူၣ်ကီၢ်ရ့ၣ်သုးက့သၢန့ၣ်မ့ၢ်ဒ်အံၤ KNU KNLA သုးက့သၢ လၢကိးဝဲဒၣ် ဖဲချၢၣ်လွံၢ်ထူၣ်ကီၢ်ရ့ၣ်စ့ၢ်ကီးဒီး မ့ၢ်ဝဲဒၣ်ဖဲချၢၣ်လွံၢ်ထူၣ်အဝ့ၢ် လၢပကိးဝဲဒၣ် ပစိၤမညီသဝီတၢ်ဒုးအံၤန့ၣ် သုးမီၤစိရိၤသံဝဲလွံၢ်ဂၤ KNU ချၢၣ်လွံၢ်ထူၣ်ကီၢ်ရ့ၣ် KNLA သုးက့နီၣ်ဂံၢ် 3 တၢ်ပၢဟီၣ်ကဝီၤလၢ ဆၢကတီၢ်ဖဲလါအီကူး 16 သီ 2025 အနံၤ ကဘၣ်ဝဲဒၣ်ဖဲဂီၤခီနၣ်ရံၣ် 10 35 မံးနံးအဆၢကတီၢ်န့ၣ် ဖဲပစိၤမညီသဝီအကပၤန့ၣ် KNLA တီခိၣ်ရိၣ်မဲဝဲတၢ်ပၢဆှၢသုးကရူၢ်ပာ်ဖှိၣ်ဒီး ခီပညီ KNLA PDF မ့ၢ်နီၤ တၢ်ဘၣ်သဂၢၢ်တၢ်ဒုးကဲထီၣ်ဝဲဒၣ်ဒီးသုးမီၤစိရိၤန့ၣ်လီၤ. တၢ်ဒုးဘျီဝဲန့ၣ် သုးမီၤစိရိၤသံတဂၤ သုးဖိသံတဂၤ ဒီးသုးမီၤစိရိၤန့ၣ် အသုးခိၣ်သံတဂၤ ဒီးသုးဖိန့ၣ်သံတဂၤ သံဝဲဒၣ်ခံဂၤဒီး သုးမီၤစိရိၤသုးလၢအအိၣ်ဆီလီၤသးလၢ ချၢၣ်လွံၢ်ထူၣ်ဝ့ၢ်လၢအမ့ၢ်ဝဲဒၣ် အဝဲခီၣ်ချ့သုးရ့ၣ် ခမရ 20 သုးရ့ၣ်အပှၤမ့ၢ်ဂ့ၤ လၢချၢၣ်လွံၢ်ထူၣ်ဝ့ၢ်ဒီးမဒၣ် ကျဲအဘၢၣ်စၢၤအဖီခိၣ်ဖဲန့ၣ် ဆီလီၤဝဲဒၣ်ယံၤ ကိးဒၣ်လၢယံၤက့ၣ်ဆၣ် သုးကလၢၤတၢ်လီၢ်မ့ၢ်ဂ့ၤ ခးဃီၤဝဲကျိဖးဒိၣ်အါဝီဝီန့ၣ်လီၤ. တၢ်ဒုးဘျီဝဲအံၤန့ၣ် သုးမီၤစိရိၤသုးဂံၢ်ဘါအါဝဲဒၣ်ဒီး ခးဃီၤဝဲကျိဖးဒိၣ်အါအဃိ KNLA PDF သုးပာ်ဖှိၣ်တကပၤဘၣ်ထုးသဒၢကွံာ်အသးန့ၣ်လီၤ. တၢ်ဒုးယံာ်ဝဲဒၣ် 3 နၣ်ရံၣ်န့ၣ်လီၤ. ဒီးဆၢကတီၢ်ဖဲလါအီကူး 16 သီ 2025 နံၣ် လၢဟါလီၤခီ 2 နၣ်ရံၣ်ဆၢကတီၢ်ဖဲန့ၣ်စ့ၢ်ကီး ဖဲပစိၤမညီသဝီကပၤန့ၣ် KNLA PDF တကပၤ လဲၤကစီၤခးကဒါက့ၤဝဲသုးမီၤစိရိၤအပှၤလၢဟဲထီၣ်အိၣ်ဖဲဖဲန့ၣ်သ့ၣ်တဖၣ်, ဒီးတၢ်ဒုးဝဲအံၤမ့ၢ်တၢ်ဒုးစဲးပြဲးဘျီဝဲအံၤ တၢ်ဒုးယံာ်ဝဲ 15 မံးနံးဒီး သုးမီၤစိရိၤအပှၤသံကဒီးဝဲဖဲန့ၣ်ခံဂၤန့ၣ်လီၤ. တနံၤဃီအတီၢ်ပူၤ သုးမီၤစိရိၤအပှၤသံဝဲလွံၢ်ဂၤဖဲလါအီကူး 16 သီ 2025 နံၣ်အံၤန့ၣ်ဒီး မီၤစိရိၤသုးသ့ၣ်တဖၣ်အသုးနီၣ်ဂံၢ်ကအိၣ်ဝဲလၢပှၤကညီ 70 တုၤ 100 ဂၤဒီး က့ၤဂုၤလီၤက့ၤအခံ က့ၤဟံးက့ၤတၢ်ဒီသဒၢဖဲပစိၤမညီသဝီပူၤဒီး ဆီလီၤဝဲအသုးတၢ်လီၢ်ဖဲန့ၣ် နီၤဖးလီၤအသးတၢ်လီၢ်လွံၢ်ကရူၢ်, ဒီးဟံးန့ၢ်ဝဲခီၣ်တဃာ်လၢကမျၢၢ်ဟံၣ်ဃီဒူဖိသဝီဖိသ့ၣ်တဖၣ်ဝံၤ ဟးဟံးကမျၢၢ်တၢ်ဖိတၢ်လံၤ ဟးဒွဲၣ်အူအီၣ်ကမျၢၢ်ဟံၣ်အိၣ်ဝဲတနီၤအဂ့ၢ်, ဒီးမၤဟးဂီၤကမျၢၢ်တၢ်ဖိတၢ်လံၤဖီၣ်ထိၣ်စီသ့ၣ်တဖၣ်အိၣ်ဝဲဒၣ်အဂ့ၢ်န့ၣ် ဟီၣ်ကဝီၤပှၤဟံးထီၣ်ကစီၣ်စံးဝဲဒၣ်န့ၣ်လီၤ. တၢ်ဂ့ၢ်အံၤအဖီခိၣ်န့ၣ် သုးမီၤစိရိၤသ့ၣ်တဖၣ်ပျံၤဝဲလၢတၢ်ကဟဲနုာ်လီၤခးစဲးပြဲးဝဲသ့ၣ်အဃိ တဆီလီၤအသးဖဲပစိၤမညီသဝီကပၤလၢၤဘၣ်ဒီး သုးကျိၤဝဲအံၤက့ၤနုာ်လီၤဆီလီၤအသးလၢပစိၤမညီသဝီပူၤန့ၣ်လီၤ. ဒီးမ့ၢ်တဲဒ်န့ၣ်ဒီး ပှၤကထံၣ်ထီၣ်လၢ အဝဲ KNU PDF လဲၤအိးထီၣ်တၢ်ဒုးလၢသဝီပူၤနီၤ ကတဲထီၣ်ဝဲဒၣ် မၤဘၣ်ဒိဒီးကမျၢၢ်ဒ်န့ၣ်မ့ၢ်နီၤ ဒ်လဲၣ်ဒ်လဲၣ်အီၤဒ်န့ၣ် လၢမ့ၢ် online ဟးတၢလီၤမ့ၣ်ပိၢ် ဟးကွံာ်လီၤမ့ၣ်ပိၢ်သ့ၣ်တဖၣ်န့ၣ်မ့ၢ်နီၤ ပှၤမံမုာ်အီၣ်ဝံၣ်မး သူၣ်မံသးမုာ်ဝဲဂ့ၤမး တၢ်သ့ၣ်တဖၣ်မ့ၢ်နီၤ အဃိန့ၣ် တၢ်လၢ ဒုၣ်ဒါန့ၣ် အဝဲသူဝဲဒၣ် social media န့ၣ် အိၣ်ခံကလုာ်ဒီး ပဒီးသူဝဲဒၣ် social media လၢပှၤတၢ်ထံၣ်လၢအိၣ်ဖဲမဲာ်ဖံးအဖီလာ်တနီၤ ဒီးပှၤတၢ်ထံၣ်ဒီးတၢ်ဆိကမိၣ်လၢအထီတနီၤ တၢ်လၢပှၤတၢ်ထံၣ်တၢ်ဆိကမိၣ်ထီတနီၤန့ၣ် တလိၣ်လၢမဲာ်ချံကပီၤဒီးထံၣ်တၢ်ဘၣ်နီၤ အိၣ်ဒၣ်လၢ မဲာ်ချံတထံၣ်တၢ်ဘၣ်နာ်က့ သးဒီးခိၣ်နူာ်ဆၢတၢ်လၢအထီန့ၣ်အိၣ်ဒ်န့ၣ်မ့ၢ်နီၤ အဃိတၢ်န့ၣ် ဆၢကတီၢ်ခဲအံၤန့ၣ် တၢ်လၢဘၣ်ပျံၤဒိၣ်ကတၢၢ်န့ၣ်မ့ၢ်ဒၣ် အဝဲပကတဲလဲၣ် အဝဲ ပှၤမ့ၢ်ပှၤသုးအီၣ်ဒီးသုးထီၣ်ပှၤဝၤခံနီၤ ပှၤအိၣ်ခါန့ၣ်အိၣ်ခံနီၤ ပမ့ၢ်ကွၢ်က့ၤဒီး ပမ့ၢ်ထိၣ်သတြီၤန့ၣ် ပမ့ၢ်လၢပတဲဆါတမ့ၢ်ဘၣ်ဒီပုၢ်ဒီဝဲၢ်မ့ၢ်နီၤ တမ့ၢ်လၢပတဲဆါ အဝဲပှၤလၢပှၤကညီဖိကဒဲဒဲလၢဝ့ၢ်ပူၤမ့ၢ်ဂ့ၤ ပှၤကူၣ်ဘၣ်ကူၣ်သ့တဖၣ်မ့ၢ်ဂ့ၤမ့ၢ်ဘၣ် လၢပူၤကွံာ်ပအိၣ်လၢဒဲကဝီၤပူၤန့ၣ် ဘၣ်ဃးလၢပှၤမံၤဒိၣ်သၣ်ဒိၣ်လၢသးသူၣ်ဝံသးဆၢမ့ၢ်ဂ့ၤ ပှၤမၤသံချံဆဲးလၤမ့ၢ်ဂ့ၤန့ၣ် နကကွဲမုာ်အီၤလၢဒဲကဝီၤလၢပခံးလၢညါခါန့ၣ်မ့ၢ်နီၤ တဂၤမးတဟဲမၤဘူးဘၣ် အိၣ်ဒၣ်လၢ အဝဲတၢ်အိၣ်ဖှိၣ်မ့ၢ်ဂ့ၤ လၢဒဲကဝီၤပူၤကဒဲဒဲလၢမၤ concert လဲၤကွၢ်ကၠိၣ်သး စးထီၣ်ဖဲမီၤစိရိၤဟံးထီၣ်တၢ်စိတၢ်ကမီၤဝံၤန့ၣ် အိၣ်ဖဲလဲၣ်ဖဲလဲၣ်သ့ၣ်ညါဘၣ် ဟဲဂီၤထီၣ်ခိၣ်ဒီဒူၣ်ဒီထၢလီၤ ဒီပုၢ်ဒီဝဲၢ်နီၤ သနာ်က့တနီၤအကျါန့ၣ် အိၣ်ဒီးတၢ်တူၢ်ဘၣ်ဒီးတၢ်သုးသဒၢသး ဒီးတနီၤအကျါန့ၣ် အိၣ်ဒီးတၢ်လၢ ပကတဲလဲၣ် ပအဝဲဟဲလီၤဒ်န့ၣ် ဟံးဝဲနါငါယါမၠၣ်ထိၣ်ပယီၤကိးဝဲ ဟံးန့ၢ်ဝဲဒၣ်ထံရူၢ်ကီၢ်သဲးတၢ်ဘၣ်ဘျုးလၢအဝဲသ့ၣ်ဂီၢ်ဒီးသိသးဝဲဒၣ်ဒီး ဒုးကဘျံးကဘျၣ်တၢ်အိၣ်စ့ၢ်ကီး တၢ်လၢအဝဲသ့ၣ်မုၢ်လၢ်ဝဲအီၤဒ်န့ၣ် အဝဲသ့ၣ်မ့ၢ်စ့မ့ၢ်ပျံၤန့ၣ်ဝံၤလီၤ အခီပညီစ့မ့ၢ်ပျံၤဝံၤလီၤ လၢပှၤတကလုာ်ဒီတကလုာ်တၢ်ဘၣ်ထွဲတၢ်ပၢၢ်ဆၢတၢ်လဲၤကျဲနံၣ် 70 80 ဂၤတဘၣ်ဃးဒီးအဝဲသ့ၣ်ဘၣ် ခီပညီကီၢ်တဘ့ၣ်အပူၤတၢ်မ့ၢ်မုာ်မ့ၢ်ခုၣ်ဝံၤလီၤ အီၣ်မ့ၢ်သ့အိၣ်မ့ၢ်ဘၣ်န့ၣ်ဝံၤလီၤ အဝဲသ့ၣ်တၢ်တီၤန့ၣ်အိၣ်ဒ်န့ၣ်တကလုာ်န့ၣ် ဘၣ်ပျံၤဒိၣ်ကတၢၢ်လီၤ အဝဲန့ၣ် ကတဲအၢဝဲဒၣ်လၢ ကတဲအၢဝဲဒၣ်လၢတၢ်ပၢၢ်ဆၢတၢ်ဟူးတၢ်ဂဲၤတၢ်ကရၢကရိဘျီဘျီ ကက့ၤပဲာ်အၢပဲာ်သီက့ၤဝဲပှၤကညီတၢ်ပၢၢ်ဆၢတၢ်စံၣ်စိၤတဲစိၤဘျီဘျီ ဒီးကတဲဆါက့ၤဝဲပှၤကညီခိၣ်နၢ်တၢ်ပၢၢ်ဆၢတၢ်လဲၤတၢ်ကျဲၤလၢမုၢ်မဆါတနံၤဘျီဘျီ မ့ၢ်ဘၣ်ဃးလၢသုးမီၤစိရိၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ် လ့တက့ၤအဝဲသ့ၣ်တထီဘိကိးဘၣ်န့ၣ် အိၣ်န့ၣ်ဘၣ်ပလီၢ်သးဒိၣ်ကတၢၢ်န့ၣ်လီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်နီၤ အဝဲန့ၣ်အီၤဒ်ဒီး အဝဲ ပကတဲသကိးက့ၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢအကအိၣ်သးလၢပှၤကညီဖိကျါလၢခံတပတီၢ်န့ၣ်လီၤ. ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လီၤလီၤ. ကလဲၤတၢ်လၢသုကဖံးမၤသုထီဘိ မ့ၢ်တၢ်ဆၢဂ့ၤဘၣ်သုအါန့ၣ်လီၤ. တၢ်ဘျုးကိးဂၤဒဲး ဂီၤနံၤဟါနၤလၢအဂ့ၤ ခဲလၢာ်အိၣ်ဆူၣ်အိၣ်ချ့ကိးဂၤဒဲးနီၤ.